ကဲ ဟါလၢအံၤ ဒီပုၢ်ဝဲၢ်သ့ၣ်ကိးဂၤဒဲးပြး, တဟါညါဒုး ဟါလၢခွဲ ဟါလၢခွဲ, တၢ်စူၤလီၤသီယါဒုး ကွၢ်ဒီးဂ့ၤလဲၣ်, ဖဲလဲၣ် ပကလဲၤဖဲလဲၣ်န့ၣ် ပသးန့ၣ်ကွၢ်နီၤ ဒီပုၢ်ဝဲၢ်သ့ၣ် ပကလဲၤဃုလ့အီၣ်ဒ့, ကွၢ်သးခံသၢလွံၢ်အယဲၢ်ညါမး, ပှၤဒိတၢ်မူလၢ phone ယါန့ၣ် quality ညါကဲး ကံလိမံၤတၢ်လၢစံးပျီလံ, ဒီးလၢ တၢ်တီယလၢညါ phone ဒဲးနီၤ phone ဒဲး phone ဒဲး, phone ဒဲးတအိၣ်လၢၤဘၣ်, အိၣ်လီၤကျိးဘၣ်, ကၠီဖဲဘၣ်စံးပျီ ကၠီဖဲဘၣ်စံးပျီနီၤ တၢ်ဘံၣ်, အိၣ်ဝဲန့ၣ်ကွၢ်အံၤ, ကလဲၤလဲၤပှၤန့ၣ် ကဲ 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 တုၤလၢဒဲလံ ဒီပုၢ်ဒီဝဲၢ်သ့ၣ်ဧၢ, ဟဲတုၤလီၤဒုးတၢ်ကိၢ်တၢ်ဂီၤ, အိၣ်ဘှံးအိၣ်သါ, လဲၤအိၣ်လၢကီၢ်လါကီၢ်, 20 လီၤဒုး, ကလ့အီၤဒံး, ခဲမနၤဒုး ပကစးလီၤ, အအိၣ်သးကမၤသးလဲၣ်, ခံဖိဒုးကယါဖးန့ၣ် အဝံထၢၣ်ဝံကျဲသးပှၢ်လဲၣ်, ဒ်လဲၣ်ဒ်လဲၣ် ခိးကွၢ်သ့နီၤ ဒီပုၢ်ဝဲၢ်သ့ၣ်, ကဲသးခဲမနၤ, မ့ၢ်လ့အီၤဒံးဘၣ်တဘၣ်သ့ၣ်ညါဘၣ်, ဒီပုၢ်ဒီဝဲၢ်သ့ၣ် ခဲအံၤဒုးပကလီၤလီၤ, ပကလီၤလၢစံးပျီပူၤလီၤ, ပကလဲၤမၤဒၢထံလီၤ ပကလဲၤ, ဒ့ကီးသ့ၣ်နၢ်ဟူယၤမ့ၢ်သ့ၣ်ညါဘၣ်အံၤ, ဒ့ကီးသီၣ်နီၤအံၤ, ဒ့ကီးသီၣ် ပကလဲၤဒ်လံမ့ၢ် မ့ၢ်ပထံအထံအသ့ၣ်ညါဘၣ် ပကလဲၤစးဘၣ်သ့ ကဲ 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 လီၤလံ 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 လီၤလံ, လဲၤလ့အီၤဒံးလီၤ လဲၤလ့အီၤဒံးလီၤ လီၤလၢစံးပျီပူၤလီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, ထံၣ်ဖဲတဘ့ၣ်နီၤ, မ့ၢ်လဲၤကွၢ်စးမ့ၢ်မ့ၢ်ယၤ, မ့ၢ်ချ့ကပီၤဖဲအံၤဒီး, မ့ၢ်ဧါ, မ့ၢ်ဝဲ မ့ၢ်ဝဲ, အံၤနီၤ အံၤနီၤ, မ့ၢ်ဝဲသ့ၣ်နီၤ ဒီပုၢ်ဒီဝဲၢ်, ဒ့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 , ဖီဖီ, ဝဲကၠိ, စ့ဖီဖးန့ၣ်, ဘျးတဘ့ၣ်ဒ့, ဘျးတဘ့ၣ်ဒ့, ပှၤအံၤမူခိၣ်စူၤလီၤ, မူခိၣ်စူၤလီၤ, ဒီပုၢ်ဒီဝဲၢ် မူခိၣ်စူၤလီၤ, ယဖီဒ့န့ၣ်နီတဘ့ၣ်ဒံးဘၣ် ယစ့စ့လီၤ. သမူသကိးအီၣ်ဘၣ်တဘ့ၣ်ဒံးနီၤ, ဖီန့ၣ်တဘ့ၣ်ဒံး ဒ့ကံဒ့ကံ, နကျါကိးလၢဒ့ထီကလီၤမး ဒ့ထီကလီၤ ဒ့ကံဒ့ကံ, ဖီန့ၣ်တဘ့ၣ်ဒံးလီၤ တဆိကတၢၢ်တဘ့ၣ်လီၤအံၤ, ဖဲန့ၣ်လၢဘူလံနီၤ အံၤဒီပုၢ်ဝဲၢ်သ့ၣ်, ဖဲန့ၣ်လၢဘူလံ န့ၣ်တဘ့ၣ်ဒံးလီၤ စ့စ့လီၤအံၤ, လဲၤကွၢ်ဆူမဲာ်ညါတပဲာ်ဒီး, သမူသကိး, ဒ့ဆှါတဆၢဆှါဒ်ဖီဒ့န့ၣ် ပှဲၤပှဲၤအံၤဒီး, ယၤဒ်န့ၣ်ပှဲၤလီၤ, 11 နၣ်ရံၣ်ဒ်, လ့ဒ်စးလၢ 8 နၣ်ရံၣ် ဟဲလီၤတုၤလၢ, ခဲန့ၣ် 11 နၣ်ရံၣ်ဘၣ်ဒ်န့ၣ် န့ၣ်ပှဲၤလီၤ. ကဲ သမူသကိးသ့ၣ်, လ့အီၤဒ့တဘျုးဂၤန့ၣ် ကွၢ်အံၤ န့ၢ်သးတမီၢ်အံၤလီၤဂီၤ, ဘူတဝါမးမၤထီၣ်နီတဂၤဘၣ်, လီၤဒုးအိၣ်လီၤ, အံၤဒုးပကဖီလီၤအံၤ, မ့ၢ်န့ၣ်အီၣ်တဘျီန့ၣ်ဘၣ်ဒ်နီၤ, ပှၤဖိသၢလွံၢ်ဂၤန့ၣ်, လ့မ့ၢ်တဖီ, ခံဂၤန့ၣ် မ့ၢ်ဖးရၤလံန့ၣ်, ဖီလၢဘူဘူတဖျဲန့ၣ်လီၤ, နမ့ၢ်ဂံၢ်လၢဘ့ၣ်ဒံးဘ့ၣ်တညီဝဲ, အမူခိၣ်မူစူၤလၢကဘၣ်လီၤအါထီၣ်က့ၤ ကမနၤ ကမနၤမူ အီၣ်မ့ၤအီထံမ့ၢ်မ့ၢ်ဝဲလီၤယဲလီၤ, လီၤပီၢ်လံ, မ့ၢ်က့ၤမ့ၢ်ဘျီ, ပၢဒ့ပူၤလံ ပၢဒ့ပူၤလံ, ဒီပုၢ်ဒီဝဲၢ်သ့ၣ်ဧၢ, အံၤဒုး, ကလၤလံ ကလၤလံ, ဖးန့ၣ် ဖးန့ၣ်, ဒ့ကသူ ဒ့ကသူ, ကၠိဖိဒုးယၤလီၤ, သမူသကိးစ့, ဒ့ကသူ, ဘၣ်ဆံးခံနၣ်ရံၣ်, လၢအမဲရကၤန့ၣ် မ့ၢ်ဆါခီလီၤ. မ့ၢ်ဒီး အိၣ်အံၤ နၣ်ရံၣ်ကထူလီၤ, တီ ဒ့ကတူ ခနီပျၢ်, မ့ၢ်မၤလိနၤခိၣ်နီၤ, လီၤနၢ်က့ၤယၤန့ၣ် ဒ်စးဝဲမီဒံး, စးဝဲစးမီဒံး, မၤလၢဒ့လံ, နကွၢ်လၢဒ့ယီလၢ်လၢဝံၤန့ၣ်, မၤလၢဒ့ဝဲန့ၣ်, အီၣ်ဘၣ်န့ၣ်တဘိတကိးထံ, ပာ်မံစါကီးဝံၤဒိးဒံးနီၤ, အိၣ်ခွါဘီဒီးနၤဝဲဒီးပှၤဘီဒီး လဲၤပှ့ၤဒီး, ဖဲပီၣ်လၢကကလီၤလီၤ, ခီမ့ၢ်န့ၣ်မ့ၢ်, အမွဲ, လံ, ရ း, ဟံးဝဲ, ဒ်ဒီဒူၣ်ဒီး, ဒ်ဒီဒူၣ်ဒီး, အီဒ့ညါလီၤ နယဲဒ်, ဒ့အကလံၤသီၣ်ဖးန့ၣ်လီၤ ဒ့ကိးဒီးယုၢ်လီၤ, မ့ၢ်လီၤကၠိဖိန့ၣ် တကပၢၤသးပှၢ် ကဲ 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 စမူစကိးစ့, ဘဲတဘဲဘဲနကွၢ်ဒီးကယၤအံၤ, လၢထီၣ်ညါခါခါ, မၤသးယၤလၢခံဘ့ၣ်, အယၤသးကီ, အယၤသးကီကီစံးဆၢယၤထံၣ်န့ၣ်, ဒ့ကသူ, လၢလၢစးစးမး, ဝါ ဘဲဘဲဟဲဟဲ, လၢလၢစးစးလီၤ, ဘဲဘဲဟဲ, တလိၣ်မးလီၤလဲၣ် တလိၣ်မးလၢစးဒၣ်ဘၣ်နီၤ, မၤခံပှဲၤကံ, တဘိခွံကံ, တဘိခွံပှဲၤဘျဲၣ်နီၤ, တမ့ၢ်ဘၣ်လၢလၢစးစးလီၤ, ဟဲက့ၤ ဟဲက့ၤမုၢ်တံၤ, ဟဲက့ၤခါန့ၣ်, ဖုလီၤ လူၤပခံဘ့ၣ် လူၤပခံဘ့ၣ်, က့ၤဝဲဖးန့ၣ်, အီၣ်ပှၤဒီးဝဲဒ်လီၤ နီၢ်ဖိသံးဝဲ, အဘဲ မၤလိနၢ်ဟူသ့, ကဲစမူစကိး, ထံၣ်သးဒၣ်မူသးတဘ့ၣ်နီၤ,